လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤမ့ၢ်ပတၢ်ပူၤဖျဲးအလီၢ်ဒီး ဒီသဒၢပှၤလၢတၢ်စူၤဒီးကလံၤမုၢ်အပူၤ. ဝံယၡါယၤအဆၢဒိၣ် 4 အဆၢဖိ 6, ဒီးဒဲလၢတၢ်ကဒုအလီၢ်လၢတၢ်ကိၢ်လၢမုၢ်ဆါအဃိ, ဒီးလၢတၢ်ဃ့ၢ်ဆူအအိၣ်အလီၢ်, ဒီးလၢတၢ်အိၣ်တဒၢအလီၢ်ဒီးတၢ်တဒၢလၢကလံၤမုၢ်အဃိ, ဒီးလၢတၢ်ဟဲစူၤအဃိန့ၣ် ကအိၣ်ဝဲတဖျၢၣ်လီၤ. မးသဲအဆၢဒိၣ် 7 အဆၢဖိ 25, ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. စံးထီၣ်ပတြၢၤ 29 အဆၢဖိ 10, ယွၤဆ့ၣ်နီၤလၢထံလုၢ်ဘၢတၢ်အဖီခိၣ်, ဒီးယွၤဆ့ၣ်နီၤစီၤပၤလီၤထူလီၤယိာ်လီၤ. နၤဃူၣ်အဆၢဒိၣ် 1 အဆၢဖိ 3, ယွၤသးထီၣ်ကီ, ဒီးအစိအကမီၤဒိၣ်, ဒီးတပာ်အီၤလၢတၢ်ဒဲးဘးတအိၣ်ဘၣ်န့ၣ်ဘၣ်. ယွၤအကျဲအိၣ်ဝဲလၢကလံၤသဝံးအပူၤ, ဒီးလၢကလံၤမုၢ်တွၤအပူၤ, ဒီးတၢ်အၢၣ်တဖၣ်န့ၣ် မ့ၢ်တၢ်အကမူၣ်လၢအခီၣ်ထံးလီၤ. ဝံယၡါယၤအဆၢဒိၣ် 28 အဆၢဖိ 2, ကွၢ်ကွၢ်, တၢ်အဒိၣ်အဆူၣ်တဂၤအိၣ်ဒီးယွၤ, မၤသးဒ်ကလံၤမုၢ်အိၣ်ဒီးသူၣ်အသိး, မၤသးဒ်ကလံၤမုၢ်လၢအမၤဟးဂီၤတၢ်အသိး, မၤသးဒ်ထံဟဲဆူၣ်လုာ်ဘၢတၢ်အသိးန့ၣ် မၤလီၤဃံၤဝဲလၢဟီၣ်ခိၣ်လိၤလၢအစုလီၤ. မးသဲအဆၢဒိၣ် 8 အဆၢဖိ 24 တုၤလၢ 26, ဒီးကွၢ်ကွၢ်, ကလံၤမုၢ်တွၤဖးဒိၣ်အိၣ်ထီၣ်ဝဲလၢပီၣ်လဲၣ်ပူၤတုၤကဘီန့ၢ်ဘံၣ်ဝဲလၢလပီတဖၣ်လီၤ. မ့မ့ၢ်အဝဲဒၣ်န့ၣ် မံသပ့ၤဝဲလီၤ. ဒီးအပျဲၢ်အဘီၣ်လဲၤမၤဖုသံနီၣ်ထီၣ်အီၤ, ဒီးစံးဝဲဒၣ်, ကစၢ်ဧၢ, အုၣ်က့ၤခီၣ်က့ၤပှၤတက့ၢ်, ပကဟးဂီၤလီၤ. ဒီးစံးဘၣ်အီၤ, ပှၤနာ်တၢ်ဆါသ့ၣ်ဧၢ, ဘၣ်မနုၤလၢသုပျံၤတၢ်လဲၣ်. တုၤနုၤတစုဂဲၤဆၢထၢၣ်ဒူကလံၤဒီးပီၣ်လဲၣ်အလိၤ, ဒီးအတၢ်အိၣ်က့ၤမၤဂၢၢ်တပၢၢ်လီၤ. မၤကူးအဆၢဒိၣ် 4 အဆၢဖိ 39, ဒီးအဝဲဒၣ်ဂဲၤဆၢထၢၣ်, ဒီးဒူကလံၤအလိၤ, ဒီးစံးဘၣ်ပီၣ်လဲၣ်, အိၣ်ဂၢၢ်တပၢၢ်, အိၣ်ဃိကလာ်တက့ၢ်. ဒီးကလံၤတုာ်ဝဲ, ဒီးပီၣ်လဲၣ်အိၣ်ဂၢၢ်တပၢၢ်ဒိၣ်မးလီၤ. 1 မိၤၡ့အဆၢဒိၣ် 8 အဆၢဖိ 1 တုၤလၢ 3, ဒီးယွၤသ့ၣ်နီၣ်ထီၣ်က့ၤစီၤနိအၤ, ဒီးကယဲၢ်တၢ်သးဒီးကယဲၢ်ဆၣ်ဖိကီၢ်ဖိလၢအအိၣ်ဒီးအီၤလၢကဘီအပူၤ, ဒီးယွၤဒုးအူထီၣ်ကလံၤလၢဟီၣ်ခိၣ်ချၢဒီးထံလီၤသံးဝဲလီၤ. ဒီးတၢ်ယိၤပိာ်အထံထီၣ်ပၢၢ်, ဒီးမူခိၣ်အတၢ်ထူၣ်ဖျိတဖၣ်ဘၣ်ဆွံတံာ်ဃာ်အသး, ဒီးတၢ်ဟဲစိာ်လၢမူခိၣ်တုၤဝဲလီၤ. ဒီးထံက့ၤကဒါက့ၤလၢဟီၣ်ခိၣ်ချၢတထံၣ်ဃီ, ဒီးအသီ 150 ပူၤကွံာ်ဒီး ထံလီၤစှၤဝဲလီၤ. လူၤကၣ်အဆၢဒိၣ် 21 အဆၢဖိ 25, ဒီးတၢ်ပနီၣ်လီၤလးကအိၣ်ထီၣ်လၢမုၢ်အလိၤ, ဒီးလါအလိၤ, ဒီးဆၣ်ဧိၤဖီဧိၤအလိၤ, ဒီးတၢ်ကီတၢ်ခဲ, တၢ်ကိၢ်တၢ်ဂီၤ, ကဘၣ်ပှၤကညီအကလုာ်ကလုာ်လၢဟီၣ်ခိၣ်ချၢလီၤ. ဒီးပီၣ်လဲၣ်ဒီးလပီတဖၣ်ကသီၣ်ဝဲလီၤ. ဖံလံးပံးအဆၢဒိၣ် 4 အဆၢဖိ 6 တုၤလၢ 7, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.